Okay, ဟါလၢအဂ့ၤ, မိၢ်ပၢ်သးသမါဒီပုၢ်ဝဲၢ်ခဲလၢာ်မ့ၢ်နီၤ, အဝဲ တဟါညါအံၤမ့ၢ် ယဟဲကဒီးမ့ၢ်နီၤ, အဝဲယသးအိၣ် တဲကတၢၢ်ဒၣ်က့ၤဝဲဒၣ်ပသရၣ်ယိၤဒၣ်သးဂ့ၤမ့ၢ်နီၤ, လၢ ယတဲဃာ်နီၣ်ဂံၢ်တၢဒ်ဝံၤလံမ့ၢ်နီၤ, ခဲအံၤနီၣ်ဂံၢ်ခံခါတခါမ့ၢ်နီၤ, လၢ အခီၣ်ထံးတခါန့ၣ်မ့ၢ် ယတဲဝဲဒၣ်ဘၣ်ဃးဝဲဒၣ်တၢ်အိၣ်မူလၢ အအိၣ်ဝဲဒၣ်လၢအမဲရကၤ ဒီးလဲၤလီၤတံၢ်လၢ India မ့ၢ်နီၤ, ခဲခဲအံၤန့ၣ် အတၢ်အိၣ်မူကိးခံမ့ၢ်နီၤ, India ဒီးကလဲၤဝဲဒၣ်ဆူ ကီၢ်ပယီၤမ့ၢ်နီၤ, အဃိသတးန့ၣ်န့ၣ် ပှၤလၢ အဒိကနၣ်သ့ၣ်တဖၣ်မ့ၢ်နီၤ, အဝဲပအဲၣ်ဒိးတဲဝဲဒၣ်ပသရၣ်ယိၤဒၣ်သးန့ၣ် တမ့ၢ်စ့ၢ်ကီးပှၤလၢမၤယိယိတဂၤဘၣ်နီၤ, အဝဲန့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ဖးဒိၣ်တဂၤ ပတဲသ့လံ, ဒီးမ့ၢ်ဝဲဒၣ်ပှၤတဂၤလၢ အတ့ကျိာ်မ့ၢ်နီၤ, အတ့ကျိာ်တဘျုးခါညါ ခီဖျိလၢအမၤလိအသးအဃိသတးန့ၣ်န့ၣ် မ့ၢ်ပှၤတဂၤလၢကူၣ်ဘၣ်ကူၣ်သ့လၢ တၢ်ကွဲးလံာ်ကွဲးလဲၢ်က့ၤ ဒီးလၢတၢ်ကျိာ်ထံတၢ်က့ၤမ့ၢ်နီၤ, အဃိသတးန့ၣ်န့ၣ် ခဲခဲအံၤန့ၣ် ပကတဲဘၣ်ဃးပသရၣ်ယိၤဒၣ်သးနီၢ်ကစၢ်ဒၣ်ဝဲနီၤ, ဖဲလၢ အဝဲဒီးအမါမ့ၢ်နီၤ ဖျီအသးဝံၤ 2 နံၣ်ဝံၤအလီၢ်ခံန့ၣ်နီၤ, အဝဲစးထီၣ်တၢ်ဖံးတၢ်မၤလဲၤဝဲဒၣ်လၢ India မ့ၢ်နီၤ, အဝဲပမ့ၢ်ကွၢ်ဖဲစးထီၣ်လၢ India ဒီး အဝဲနီၤ ဖဲလၢအလဲၤလၢကျဲအဆၢကတီၢ်န့ၣ်နီၤ, ဖဲအလဲၤလၢကျဲအဆၢကတီၢ်န့ၣ် ပသရၣ်ယိၤဒၣ်သးန့ၣ် အဝဲအ translate ဝဲဒၣ်လံာ်စီဆှံအသီ လၢ Greek ဒီးဆူကလီၤဝါမ့ၢ်နီၤ, မ့ၢ်ဝဲဒၣ်ပှၤတဂၤလၢ အ translate ဝဲဒၣ်လံာ်စီဆှံအသီတရူး လၢလံာ်စီဆှံဒီးအသီတရူးဆူ Greek အကျိာ်ဆူဝဲဒၣ်ကလီၤဝါကျိာ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်ပှၤလၢအကူၣ်ဘၣ်ကူၣ်သ့တဂၤ, ဒီးပမ့ၢ်တဲန့ၣ် အဝဲခီၣ်ထံးန့ၣ်တကဲဝဲဒၣ် denomination တကဲဘျၢထံဘၣ်, ဘၣ်ဆၣ်န့ၣ်က့မ့ၢ် ပသရၣ်ယိၤဒၣ်သးန့ၣ် ခီဖျိလၢအလဲၤဒီး India ဒီးမၤသကိးဝဲဒၣ်တၢ်ဒီး အဝဲ William Carey အသကိးလၢအမ့ၢ်ဝဲဒၣ် William Wong မ့ၢ်နီၤ, မ့ၢ်ဝဲဒၣ်ပှၤအမၤဝဲဒၣ် အလဲၤမၤတၢ်လၢ India မ့ၢ်နီၤ, အဃိသတးန့ၣ်န့ၣ် အမၤသကိးဒီးဖဲန့ၣ် အဃိသတးန့ၣ်န့ၣ် ပသရၣ်ယိၤဒၣ်သးန့ၣ် ကဲထီၣ်ဝဲဒၣ် ပှၤဘျၢထံခရံာ်ဖိနီၤ denomination ဖဲန့ၣ် ဒီး အဝဲဒၣ်အမါဒီး အဝဲန့ၣ်ဒီး အဝဲဒၣ်ဘၣ်တၢ်ဒိးဘျၢထံ အဝဲဒၣ် အဒိးဘျၢထံလၢ William Wong မ့ၢ်နီၤ, ကဲဝဲဒၣ် လၢ ပှၤလၢအမၤသကိးတၢ်ဒီး missionary ဖးဒိၣ်လၢအမ့ၢ်ဝဲဒၣ် William Carey လၢအအိၣ်ဝဲဒၣ်လၢ India အပူၤန့ၣ်လီၤ. အဃိသတးန့ၣ်န့ၣ် ပမ့ၢ်တဲနီၤ အဝဲလဲၤဝဲဒၣ်ဖဲန့ၣ် လၢ India ဆၢကတီၢ်န့ၣ် translate ဝဲဒၣ်လံာ်စီဆှံအသီတရူး, ဒီးခံခါတခါန့ၣ် အဒိးစူၣ်ဒိးဘျၢအသးဖဲန့ၣ်ဒီးနီၤ ကဲထီၣ်ဝဲဒၣ်ဘျၢထံခရံာ်ဖိဖဲန့ၣ်, ဒီးပမ့ၢ်ကွၢ်ဖဲမ့ၢ်နီၤ တၢ်ကပီၤဒီး အဝဲနီၤ အိၣ်ဝဲဒၣ်လၢ India အိၣ်ဝဲဒၣ်လၢအမဲရကၤဒီးလဲၤဝဲဒၣ်လၢ India ဒီး India တၢ်ကပီၤမ့ၢ်နီၤ လဲၤတုၤဝဲဒၣ်လၢ ကီၢ်ဖဲန့ၣ်မ့ၢ်နီၤ, ဒီးဖဲန့ၣ်အဝဲန့ၣ်ပာ်လီၤအသးလၢကလဲၤမၤတၢ်လၢ India မ့ၢ်နီၤ, ဘၣ်ဆၣ်ခီဖျိလၢ British နီၤ လၢပှၤအ့ကလဲၣ်သ့ၣ်တဖၣ် ပှၤအ့ကလဲၣ် British colony သ့ၣ်တဖၣ်န့ၣ်နီၤ အဝဲအိၣ်ဖဲန့ၣ် ဘျီဒ်အတတူၢ်လိာ်ဝဲဒၣ် missionary လၢအမဲရကၤဘၣ်နီၤ, အဃိသတးန့ၣ် ပသရၣ်ယိၤဒၣ်သးန့ၣ် အအိၣ်ဖဲန့ၣ်တသ့ဘၣ်နီၤ, ဒီးဖဲန့ၣ်န့ၣ် အိၣ်ဝဲဒၣ်ဖဲန့ၣ် ဘူးဒီးတနံၤ ဘျီဒ် ဒိးထီၣ်ဝဲဒၣ်ဂ့ၢ်ချံ ဒီး လဲၤလီၤဝဲဒၣ်ဆူကီၢ်ပယီၤမ့ၢ်နီၤ, ပမ့ၢ်တဲလၢအဖုၣ်န့ၣ်ဒီး ဖဲ 1813 နံၣ်န့ၣ် အဝဲလဲၤတုၤလၢဝ့ၢ်တကူၣ်, ဒီးဖဲလၢအလဲၤလီၤကျဲလၢဝ့ၢ်တကူၣ်ဒီးလၢ India ဆၢကတီၢ်န့ၣ်နီၤ အဝဲဒၣ်အဒၢ ဒီးအမါ Anna န့ၣ်အဒၢ ဘၣ်ဆၣ်နာ်က့နီၤ အဖိတၢတဂၤန့ၣ်ဟးဂီၤနီၤ, ခီဖျိဝဲဒၣ်လၢ အဒိးချံမ့ၢ်တၢ်တဂ့ၤဘၣ်အဃိသတးန့ၣ်နီၤ အဖိတၢတဂၤဟးဂီၤ, ဒီးအဖိခံဂၤတဂၤလၢအမ့ၢ်ဝဲဒၣ် Roger William နီၤ, အဝဲခီဖျိလဲၤတုၤဖဲန့ၣ် လဲၤအိၣ်ဖဲန့ၣ် ဒီးခီဖျိလၢ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကိၢ်တၢ်ခုၣ်တဘၣ်လီၢ်ဘၣ်စးဘၣ်နီၤ, အဖိခွါခံဂၤတဂၤစ့ၢ်ကီးသံနီၤ, ဒီးအဖိသၢဂၤနီၤ, ပမ့ၢ်တဲလၢဖဲန့ၣ်န့ၣ် လၢ Anna န့ၣ်နီၤ အဖိသၢဂၤ ဒီးအဖိလၢခံတဂၤမ့ၢ်ဝဲဒၣ် Maria န့ၣ်နီၤ အိၣ်ဝဲဒၣ် 6 လါ ဒီးဖဲအမိၢ်သံဝဲလၢခံန့ၣ် အဝဲသံစ့ၢ်ကီးမ့ၢ်နီၤ. ဒီးပမ့ၢ်ကွၢ်ဝဲဒၣ်လၢ ပသရၣ်ယိၤဒၣ်သးန့ၣ် အလဲၤတုၤကီၢ်ပယီၤမၤမတၤဒ်လဲၣ်နီၤ, ဒီးဒီမါဝၤခံဂၤလၢာ်မ့ၢ် ပမ့ၢ်တဲန့ၣ် အလဲၤတုၤကီၢ်ပယီၤဆိဆိကတၢၢ်န့ၣ်နီၤ, ပဆိကမိၣ်သးနီၤ ပအိၣ်လၢဖဲအံၤ ပကလဲၤမၤလိကျိာ်လၢ ထံဆံဖိတခါမ့ၢ်နီၤ လၢကီၢ်ပယီၤပူၤန့ၣ် ကမ့ၢ်တၢ်ကီတၢ်ခဲမ့ၢ် ဘၣ်ဆၣ်န့ၣ် ပသရၣ်ယိၤဒၣ်သးန့ၣ် ကလဲၤမၤတၢ်သးခုကစီၣ်မ့ၢ်နီၤ, အဃိသတးန့ၣ်န့ၣ် လဲၤတၢ်တခါန့ၣ် မၤလိဝဲဒၣ်ကျိာ်နီၤ, မၤလိဝဲဒၣ်ပယီၤကျိာ် ဒီးအသိၣ်လိဝဲဒၣ်တၢ် ဒီး translate ဝဲဒၣ်လံာ်စီဆှံမ့ၢ်နီၤ, အဃိသတးန့ၣ်န့ၣ် အဝဲခံဂၤလၢာ်စးထီၣ်, ဒီးမ့မ့ၢ်လၢအမါန့ၣ် သိၣ်လိဝဲဒၣ်ပှၤပယီၤပိာ်မုၣ်သ့ၣ်တဖၣ်မ့ၢ်နီၤ လၢတၢ်ကူၣ်ဘၣ်ကူၣ်သ့, ဒီးအဝဲ print ထီၣ်ဝဲဒၣ်လံာ်လဲၢ် ဒီးရၤလီၤဝဲဒၣ် ဒီးသိၣ်လိဝဲဒၣ်တၢ် ဒီး သိၣ်လိဝဲဒၣ်လံာ်စီဆှံအသီတရူးမ့ၢ်နီၤ, ဖဲန့ၣ်, ဒီးပသရၣ်ယိၤဒၣ်သးန့ၣ် ပမ့ၢ်ကွၢ်ဖဲမ့ၢ်နီၤ, အဝဲလဲၤကွၢ်န့ၢ်ဝဲဒၣ်တၢ်ဒိအတဲာ်ဒ်သိးပယီၤမ့ၢ်နီၤ, လၢတၢ်အိၣ်ဘှံးအလီၢ်န့ၣ် အိၣ်ဝဲဒၣ်ဒီးတဒ်နီၤ, အဝဲန့ၣ် ဒ်သိး သီခါအတၢ်ဘါလီၤနာ်က့အိၣ်ယဲမ့ၢ်နီၤ အဝဲဟ့ၣ်ဂ့ၤ အဝဲ တၢ်အိၣ်ဘှံးအိၣ်သါလီၤ ပှၤအီထံကျိထံဒုးအီၤလီၤနီၤ. အဃိန့ၣ် ပသရၣ်ယူဒၤသးန့ၣ် အလဲၤကွၢ်န့ၢ်ဝဲဒၣ်တၢ်ဒုးအီၤတဲာ်ဒီးလဲၤအိၣ် လဲၤပမ့ၢ်တဲန့ၣ် လဲၤဘှီထီၣ်ဝဲဒၣ်တၢ်တခါအံၤ ဒီးတနံၤဘၣ်တနံၤန့ၣ် အဝဲစံၣ်တဲၤတဲလီၤတၢ် ဒီးအိၣ်ခိးပှၤကညီ ဒီးမၤလိအသးကျိာ်ဒီး ဟ့ၣ်ဂံၢ်ဘါပှၤကညီ ဒီးဟ့ၣ်နီၤလီၤဝဲဒၣ်လံာ်လဲၢ်သ့ၣ်တဖၣ်နီၤ မၤဝဲဒ်သိးပယီၤ ပှၤဘူၣ်ဒၣ်ဖိသ့ၣ်တဖၣ်နီၤ တၢ်ဆဲးတၢ်လၤအဝဲသ့ၣ် အိၣ်ဝဲဒၣ်လၢ စၢ်ယါမ့ၢ်နီၤ လၢတၢ်အိၣ်ဘှံးအလီၢ် ဒီးတဲတၢ်သးခုကစီၣ်ဒီး ဟ့ၣ်နီၤခီ ကစၢ်ယွၤကလုၢ်ကထါတနံၤဘၣ်တနံၤလၢအတီၢ်မူပူၤနီၤ မ့ၢ်တဲယိၤဖဲန့ၣ် အဝဲစးထီၣ်အံၤ ဒီးအဝဲမၤလိပယီၤကျိာ်ဝဲလၢခံမး ဒီးဒ်စးထီၣ်ဝဲဒၣ် စံၣ်တဲၤတဲလီၤလၢပယီၤကျိာ်မးနီၤ, စံၣ်တဲၤတဲလီၤလၢပယီၤကျိာ်လၢကျဲကပၤ ဒ်သိးတၢ်အိၣ်ဘှံးအလီၢ်ဝဲအံၤ တနံၤဘၣ်တနံၤ ဒီးဖဲ 1816 နံၣ်န့ၣ် အဝဲ translate ဝဲဒၣ်လံာ်စီဆှံအသီတထူၣ်လၢပယီၤကျိာ်, ဒီး 1835 နံၣ်နီၤ translate ဝဲဒၣ်လံာ်စီဆှံလၢပယီၤကျိာ်အသီဒီးအလီၢ်လံၤန့ၣ်ဝံၤဝဲဒၣ်ဂ့ၤန့ၣ်လီၤ. ဒီးအဝဲ translate ဝဲဒၣ်လံာ်စီဆှံသ့ၣ်တဖၣ်မးနီၤ, ပမ့ၢ်ကွၢ်လၢ YouTube န့ၣ် အိၣ်ဒံး လံာ်စီဆှံလၢပသရၣ်ယူဒၤသး translate သ့ၣ်တဖၣ်မးနီၤ, အဝဲအဂီၢ်မး ယပာ်ဖဲအံၤ အိၣ်ဝဲဒၣ်တုၤမုၢ်ဆါန့ၣ်လီၤနီၤ. ဒီးခီဖျိလၢအဝဲန့ၣ် နုာ်လီၤအိၣ်ဝဲဒၣ်လၢကီၢ်ပယီၤပူၤ, ဒီးပှၤကီၢ်ပယီၤဖိ ပယီၤစီၤပၤသ့ၣ်တဖၣ်နီၤ ဆိကမိၣ်ဒ်အမ့ၢ်ဝဲဒၣ်ပှၤလၢအမၤသကိးတၢ်ဒီးပှၤ British လၢ England လၢအလဲၤမၤအဝဲဒုးလိာ်အသးဒီးပယီၤဒီး England ဒုးလိာ်အသးနီၤ. အဃိသတးန့ၣ် အဝဲသ့ၣ်ထံၣ်ကမၤဝဲဒၣ်ပသရၣ်ယူဒၤသး, အဃိသတးန့ၣ် သရၣ်ယူဒၤသးန့ၣ် ဘၣ်တၢ်ဖီၣ်ဒီးတၢ်ဒၢနုာ်လၢဃိာ်ပူၤနီၤ. အိၣ်ဝဲဒၣ်လၢဃိာ်ပူၤန့ၣ် ပမ့ၢ်တဲန့ၣ် 20 သလါမးနီၤ, 20 သလါအိၣ်ဝဲဒၣ်ဖဲန့ၣ်, ဒီးဖဲလၢဃိာ်ပူၤဆၢထီၣ်န့ၣ်ဒီး အဝဲ အိၣ်ဃိာ်ဝဲန့ၣ် ကိးဝဲဒၣ်လီၤဘၣ်ဃိာ်လၢ ပမ့ၢ်တဲလဲၣ် ထောင်စာ လၢဃိာ်လၢအလီၤဘၣ်လၢ ပှၤမၤသံအီၤသ့မးနီၤ, အသံဃိာ်လၢအအိၣ်တဆိးသးဒီးကဘၣ်သံဝဲသ့မးနီၤ, အိၣ်ဃိာ်လၢအပတီၢ်ထီတခါမးနီၤ, ပှၤပာ်လၢဖဲန့ၣ်. နာ်က့ပမ့ၢ်တဲလၢကစၢ်ယွၤဘျုးအဖှိၣ်မးနီၤ, ပသရၣ်ယူဒၤသးန့ၣ်တသံဘၣ်နီၤ, ခီဖျိလၢကစၢ်ယွၤဘျုးအဖှိၣ် ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါဒီးပယီၤသ့ၣ်တဖၣ် အတမၤသံဘၣ်ဒီးပယီၤသ့ၣ်တဖၣ်န့ၣ် အဒိလီၤဘၣ်ဃိာ်ဒီး အသူအီၤဝဲမးနီၤ, လၢမ့ၢ်ဘၣ်တၢ်ကွဲးလံာ်ကွဲးလဲၢ်မ့ၢ်ဂ့ၤဒီး တၢ်ကျိာ်ထံတၢ်မ့ၢ်ဂ့ၤဒီး တၢ်လၢအလိၣ်ဘၣ်လၢပယီၤသနၢ်ပၢၢ်မ့ၢ်ဂ့ၤမးနီၤ, အဝဲသ့ၣ်စံးဝဲဒၣ်ပသရၣ်ယူဒၤသး ဒီးသရၣ်ယူဒၤသးန့ၣ် ကဘၣ် translate တၢ် ဒီးကဘၣ်မၤစ့ၢ်ကီးတၢ်သးခုကစီၣ်နီၤ. ဒီးပမ့ၢ်တဲန့ၣ် Annas နီၤ, အဝဲန့ၣ်အိၣ်ဝဲဒၣ်လၢအဟံၣ် ဒီး ကိးမုၢ်နံၤမ့ၢ်ဝဲဒၣ်ပှၤတဂၤလၢအမၤစၢၤဝဲဒၣ်ပသရၣ်ယူဒၤသးမးနီၤ, အိၣ်လၢဟံၣ်ဒီးကဘၣ်လဲၤလၢဃိာ်ပူၤန့ၣ် ပှၤတဲဝဲဒၣ်လၢ 2 မးနီၤ, ကဘၣ်လဲၤလၢအခီၣ်န့ၣ် တံာ်တာ်ဝဲဒၣ်ကဘၣ်လဲၤဝီဝဲဒၣ် 2 မး 2 မံၤလၢ်မးနီၤ. ဘၣ်ဆၣ်သနာ်က့ အဝဲလဲၤဆှၢဝဲဒၣ်တၢ်အီၣ်ကိးမုၢ်နံၤကိးမုၢ်နံၤ, ဒီးပသရၣ်ယူဒၤသးန့ၢ်ဘၣ်ဝဲဒၣ် တၢ်ဘျုးတၢ်ဖှိၣ် ဒီးန့ၢ်ဘၣ်တၢ်မၤစၢၤခီဖျိလၢ သရၣ်အမါ သရၣ်မုၣ်အဲၣ်နၤတၢ်မၤစၢၤအဃိလီၤ. ဒီးကိးမုၢ်နံၤန့ၣ်နီၤ အဝဲန့ၣ် အမါန့ၣ်မ့ၢ်ဝဲဒၣ်ပှၤတဂၤလၢအလဲၤဟ့ၣ်ဝဲဒၣ်တၢ်အီၣ်တၢ်အီ ဒီးတၢ်လၢအလိၣ် ပသရၣ်ယူဒၤသးလိၣ်ဘၣ်လၢဃိာ်ပူၤသ့ၣ်တဖၣ်နီၤ, ဒီးပနၢ်ဟူစ့ၢ်ကီးဝဲဒၣ်ဖဲလၢအလဲၤဟ့ၣ်အဆၢကတီၢ်န့ၣ်နီၤ အလဲၤကၠိဝဲဒၣ်လံာ်စီဆှံ ဒီးလဲၤပာ်လၢခိၣ်တခၢၣ်အကဆူးပူၤနီၤ, ဘျီဒီးလဲၤဟ့ၣ်ဝဲသရၣ်ယူဒၤသး ဒီးသရၣ်ယူဒၤသးအိၣ်လၢတၢ်ကိးပူၤဒီး ဖးလံာ်စီဆှံ ကိးမုၢ်နံၤဝဲဒၣ်န့ၣ်လီၤ. ဒီးသရၣ်မုၣ်အမါစ့ၢ်ကီးမ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့ဖးဒိၣ်တဂၤနီၤ, အ translate အသလိဝဲဒၣ်တၢ်လၢပယီၤကျိာ် ဒီးအကွဲးဝဲဒၣ်လံာ် ဘၣ်ဃးဒီးတၢ်ဟ့ၣ်ဂံၢ်ဘါဒၣ်ပှၤပိာ်မုၣ်လၢပှၤကီၢ်ပယီၤဖိသ့ၣ်တဖၣ်တဘျုးဘ့ၣ်ညါ, ဒီးအ translate ဝဲဒၣ်ယိၤကျိာ်စ့ၢ်ကီးနီၤ, ယိၤကျိာ်လံာ်စီဆှံ လၢအမ့ၢ်ဝဲဒၣ် Gospel လၢအမ့ၢ်ဝဲဒၣ်လံာ်မးသဲ ဒီးလံာ်မးသဲ four Gospel န့ၣ်နီၤ, ပသရၣ်မုၣ်အဲၣ်နၤသလိစ့ၢ်ကီးနီၤ. ဒီးပမ့ၢ်တဲလၢအဖိန့ၣ်နီၤ, အဝဲ ပသရၣ်ယူဒၤသးန့ၣ် ဟးထီၣ်ဘၣ်လၢဃိာ်ပူၤ, ဒီးသရၣ်မုၣ်ဖဲလၢ သရၣ်မုၣ်အဲၣ်နၤနီၤ ခီဖျိလၢတၢ်ဆီၣ်သနံးဒီးတၢ် ဘၣ်ကဘၣ်မၤတၢ်ကလုာ်ကလုာ်အဃိသတးန့ၣ်နီၤ, အဝဲသံဝဲဒၣ်ဖဲလၢ 24 သီ 1826 နံၣ်နီၤ လၢကီၢ်ပယီၤပူၤန့ၣ်လီၤ. ဒီးအမါသံဝံၤအလီၢ်ခံန့ၣ် အမါသံဝံၤနီၤ, ဖဲန့ၣ်န့ၣ် ပသရၣ်ယူဒၤသး ပမ့ၢ်တဲမၤတၢ်သးခုကစီၣ်တံာ်တာ်ဝဲဒၣ် 6 နံၣ်မးနီၤ, 6 နံၣ်မးန့ၣ်န့ၣ် ပှၤန့ၢ်ဘၣ်ဝဲဒၣ် ပှၤ converse တဂၤနီၤ, ပှၤဒိးန့ၢ်ဘၣ် ပှၤတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ထဲတဂၤလီၤမးနီၤ. အဃိသတးန့ၣ်န့ၣ် မ့ၢ်ဝဲဒၣ် challenge ဖးဒိၣ်တခါမးနီၤ, ပဆိကမိၣ်ပကမၤတၢ် တဘျီတခီၣ်ပမၤတၢ် မ့ၢ်တံာ်တာ်လၢအလါ မ့ၢ်တကဲထီၣ်လိၤထီၣ်န့ၣ် ပဟ့ၣ်ဒၣ်ဆူမးနီၤ. အခါနာ်က့ သရၣ်ယူဒၤသး ဘၣ်မၤတၢ် 6 နံၣ်မးန့ၣ် ပှၤဒိးဘျၢထံတဂၤလီၤမးနီၤ, လၢအမ့ၢ်ဝဲဒၣ် မီၣ်နူနီၤ, အဝဲဒၣ်အူနီၤ မ့ၢ်ဝဲဒၣ်ပှၤတဂၤလၢအဘျၢထံအဆိကတၢၢ်လၢ ပသရၣ်ယူဒၤသးစုပူၤန့ၣ်လီၤ. ဒီးခီဖျိသရၣ်ယူဒၤသးန့ၣ်နီၤ အဝဲ depression မးနီၤ, တၢ်ဆီၣ်သနံးအီၤအကလုာ်ကလုာ်မးနီၤ, ခီဖျိဝဲဒၣ်လၢတၢ်ကဘၣ်လဲၤအိၣ်ဝဲဒၣ်လၢတၢ်ခံဖုခံ လၢ British ဒီးကီၢ်ပယီၤဘၢၣ်စၢၤအဃိသတးန့ၣ်ဒီး အဝဲသ့ၣ်ကဘၣ် တနံၤဒီးတနံၤ အဝဲကဘၣ်ဟ့ၣ်ဝဲဒၣ်ကျိၣ်စ့သ့ၣ်တဖၣ်အါအါဂီၢ်ဂီၢ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ် ဃ့ဝဲဒၣ်တၢ်မၤစၢၤလၢအကၠိ ဒီးလၢပှၤလၢအမၤစၢၤသ့ၣ်တဖၣ်စ့ၢ်ကီးနီၤ, ဒီးကျိၣ်ဖိစ့ဖိသ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒၣ်ကိးမုၢ်နံၤမုၢ်နံၤ ကိးထီဘိဝဲဒၣ်လၢပယီၤသ့ၣ်တဖၣ်အအိၣ်မ့ၢ်နီၤ. မ့ၢ်ဝဲဒၣ်ပသရၣ်ယူဒၤသး တၢ်တူၢ်ဘၣ်ခီၣ်ဘၣ်ဒီးတၢ်ကဘၣ်ကွၢ်ဆၢၣ်မဲာ်ဝဲဒၣ်လၢအလဲၤအိၣ်ဝဲဒၣ်လၢကီၢ်ပယီၤပူၤဆၢကတီၢ် ဒီး ဖဲလၢလါအ့ဖြ့ၣ်အသီ 10 1834 န့ၣ်နီၤ, အဝဲဃိးအိၣ်သဘျ့ ဖဲအမါသရၣ်မုၣ်နၢ်သံ 8 နံၣ်ဝဲၤလီၢ်ခံန့ၣ်နီၤ, သရၣ်ယူဒၤသးန့ၣ် ထံၣ်လိာ်အသးဒီး Sarah Hahn မ့ၢ်နီၤ, လၢအမ့ၢ်ဝဲဒၣ်ဘူမဲ လၢအမ့ၢ်ဝဲဒၣ်ပှၤ ဖဲန့ၣ်တဂၤစ့ၢ်ကီးနီၤ, လၢအမၤ missionary ဖဲန့ၣ်တဂၤစ့ၢ်ကီး, ဒီးဖဲလၢဘူမဲသံအဆၢကတီၢ်န့ၣ်နီၤ, အဝဲ Sarah ထီၣ်ပှၤကဒါက့ၤဒီးပသရၣ်ယူဒၤသးမ့ၢ်နီၤ, အဃိသတးန့ၣ်န့ၣ် အဝဲ ထံၣ်လိာ်က့ၤအသး ဒီးထီၣ်ပှၤကဒါက့ၤဝဲဒၣ်လၢ John Bowman အမါ လၢအမ့ၢ်ဝဲဒၣ် Sarah Hahn န့ၣ်လီၤ. ဖဲလၢလါအီးကထိဘၢၣ် 4 သီ 1840 နံၣ်န့ၣ်နီၤ, အဝဲ translate ဝဲဒၣ် လံာ်စီ translate ဝဲဒၣ် လံာ်စီဆှံလၢလံာ်ဧ့ၤဘြံၤဒီး Greek န့ၣ် လၢကီၢ်ပယီၤ လံာ်စီဆှံဧ့ၤဘြံၤဒီး လၢ Greek လၢပယီၤကျိာ်န့ၣ် ဝံၤဝဲဒၣ်ဂ့ၤဂ့ၤန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ်နီၤ, အဝဲပသရၣ်ယူဒၤသးန့ၣ်နီၤ, လၢခံန့ၣ် အဝဲ ပှၤလၢအကျါတဂၤမ့ၢ်နီၤ, လၢအမ့ၢ်ဝဲဒၣ်ပဖုကိၢ်သးဖၠူၣ်မ့ၢ်နီၤ, ပှၤသ့ၣ်ညါအဂ့ၢ်ဒီဒူၣ်, ဒီးအဝဲန့ၣ် ဖဲလၢ ဘၣ်တၢ်ရှဲအီၤ လၢခံန့ၣ် ဘၣ်တၢ်ပှ့ၤအီၤလၢအမ့ၢ်ဝဲဒၣ် Bowman မ့ၢ်နီၤ, ဒီးလၢခံန့ၣ် ပှၤဟ့ၣ်လီၤတၢ်က့ၤ ဆူကိး ပဖုသရၣ်ယူဒၤသးစ့ပူၤ, ဒီးပဖုသရၣ်ယူဒၤသးသိၣ်လိသီလိက့ၤအီၤ, ဒီးအဝဲကဲထီၣ်ဝဲဒၣ်ပှၤလၢ Herald Gospel Apostle မ့ၢ်နီၤ, ပှၤလၢအမၤတၢ်သးခုကစီၣ်လၢအမ့ၢ်ဟူသၣ်ဖျါကတၢၢ်တဂၤလၢပှၤကညီဖိအကျါ, ဒီး 25 နံၣ်န့ၣ်နီၤ, အဝဲပှၤဘျၢဝဲဒၣ်ထံလၢပဖုကိၢ်သးဖၠူၣ်စ့ပူၤန့ၣ်နီၤ, 351,878 ဂၤမ့ၢ်နီၤ, ပှၤကဲဝဲပှၤခရံာ်ဖိလၢပကိၢ်သးဖၠူၣ် မ့ၢ်ဝဲဒၣ်လၢပသရၣ်ယူဒၤသးသိၣ်လိအီၤအဃိန့ၣ်လီၤ. ဒီးဖဲလၢ 1845 နံၣ်နီၤ, အဝဲဟးထီၣ်ဝဲဒၣ်လၢကီၢ်အမဲရကၤ, ဒီး Sarah ဒီး အကဟဲက့ၤလၢအမဲရကၤမ့ၢ်နီၤ, ဟဲက့ၤလၢကျဲအဆၢကတီၢ်န့ၣ်နီၤ, အဝဲသံဝဲဒၣ်လၢ Ireland လၢအမ့ၢ်ဝဲဒၣ် Helena မ့ၢ်နီၤ, အမါသံဝဲဒၣ်ဖဲန့ၣ် ခီဖျိလၢ တၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါ, ဒီးဖဲလၢအဒိးချံကဘီအဆၢကတီၢ်န့ၣ်နီၤ, လၢကျဲအဆၢကတီၢ်န့ၣ်နီၤ, အမါခံဂၤတဂၤန့ၣ်သံကွံာ်ဝဲဒၣ် ဒီးဟဲက့ၤတုၤလၢအမဲရကၤပူၤနီၤ, ဟဲက့ၤတုၤလၢအမဲရကၤပူၤန့ၣ် ထံၣ်လီၤဝဲဒၣ်သးဒီး မ့ၢ်ဝဲဒၣ် Emily မ့ၢ် Emily ဒီးမ့ၢ်ဝဲဒၣ် Fanny Foster မ့ၢ်ဝဲဒၣ်ပှၤကွဲးလံာ်ဖိ ပှၤသးစၢ်လၢကွဲးလံာ်ဖိတဂၤဒီး ဖဲန့ၣ်အဆၢကတီၢ်န့ၣ် 1846 နံၣ်န့ၣ် အဝဲဒိးတ့ၢ်ဒိးဖျီက့ၤဒၣ်သးဒီးအမါသၢဂၤတဂၤ, ဒီးက့ၤဒၣ်က့ၤဆူဝဲဒၣ် မော်လမြိုင်မ့ၢ်နီၤ, ဖဲန့ၣ်အဆၢကတီၢ်န့ၣ် translate ဝဲဒၣ် ပယီၤ dictionary ဒီးမၤဝံၤဝဲဒၣ်ဖဲ 1849 နံၣ် န့ၣ်ဝံၤဝဲဂ့ၤဂ့ၤ, ဒီးဖဲလၢ 1850 နံၣ်ဒီး ပသရၣ်ယူဒၤသးန့ၣ် ကစၢ်ယွၤကိးက့ၤအီၤနီၤ, အိၣ်ဘှံးက့ၤဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ, လၢအမ့ၢ်ဝဲဒၣ်တၢ်ချံဒိၣ်ဒိၣ်မုၢ်မုၢ်တဖျၢၣ်လၢအသူၣ်လီၤဝဲဒၣ်အသးလၢကီၢ်ပယီၤပူၤနီၤ, အဃိသတးန့ၣ်အိၣ်ဘှံးဝဲဖဲန့ၣ်, ဒီး ပမ့ၢ်ကွၢ်ပသရၣ်ယူဒၤသးမ့ၢ်နီၤ, တမ့ၢ်ထဲလၢပှၤကူၣ်ဘၣ်ကူၣ်သ့ယိာ်ဖိဘၣ်နီၤ, ပှၤကူၣ်ဘၣ်ကူၣ်သ့အကလုာ်ကလုာ် အိၣ်ဝဲဒၣ်ဒီးတၢ်လၢ်လၢအမ့ၢ်ဝဲဒၣ် ပှၤတဲကျိာ်ဘၣ်က့ၤ, ပှၤမၤလိဝဲဒၣ်ကျိာ်ညီက့ၤ, ဒီးပှၤ translate ဝဲဒၣ်ကျိာ်ညီက့ၤနီၤ, ဒီးမ့ၢ်ဝဲဒၣ်ခိၣ်နၢ်တဂၤလၢပကြၢးကွၢ်လိ အိၣ်ဝဲဒၣ်လၢ တၢ်ဒီအကလုာ်ကလုာ် လၢအမ့ၢ်ဝဲဒၣ် British ဒီးကီၢ်ပယီၤအဘၢၣ်စၢၤ, ဘၣ်ဆၣ်သနာ်က့နီၤ အဝဲန့ၣ်အိၣ်မူဝဲသ့ ဒီး manage ဝဲသ့အဃိသတးန့ၣ်ဒီး တၢ်ဖံးတၢ်မၤလၢကစၢ်ယွၤပာ်လၢအစုပူၤသ့ၣ်တဖၣ်နီၤ မၤဝံၤမၤဂ့ၤဂ့ၤဘၣ်န့ၣ်လီၤ. မ့ၢ်ဝဲဒၣ်ပသရၣ်ယူဒၤသးအသးသမူအဂ့ၢ်, ဒီးလၢ New York န့ၣ်နီၤ ပမ့ၢ်လဲၤလၢ New York န့ၣ် အိၣ်ဝဲဒၣ်ဒီးအလဲၤထူလၢ ဘၣ်တၢ်မၤဝဲဒၣ်တၢ်သ့ၣ်နီၣ်ထီၣ်အလဲၤထူန့ၣ်လီၤ. အံၤ ဘၣ်တၢ်ကွဲးဝဲဒၣ်အ legacy မ့ၢ်နီၤ လၢအတၢ်အိၣ်မူအဂ့ၢ်အကျိၤ တၢ်လၢအဟ့ၣ်သါတ့ၢ်ဝဲဒၣ် ပှၤကီၢ်ပယီၤဖိမ့ၢ်ဂ့ၤ, ဒီးပှၤ missionary လၢအဂုၤအဂၤသ့ၣ်တဖၣ်မ့ၢ်ဂ့ၤနီၤ အဝဲအကွဲးလံာ်ကွဲးလဲၢ်ဒီး translate ပယီၤကျိာ်သ့ၣ်တဖၣ်နီၤ, ဒီးလၢအမၤသးခုကစီၣ်န့ၣ်လၢကီၢ်ပယီၤပူၤန့ၣ် တမ့ၢ်ထဲပှၤပယီၤဖိဘၣ်နီၤ, ခဲကဲကလုာ်ဒူၣ်ခဲလၢာ်န့ၣ် ကဲထီၣ်ဝဲဒၣ်ပှၤခရံာ်ဖိဃၣ်ဃၣ်န့ၣ် ခီဖျိဝဲဒၣ်လၢပသရၣ်ယူဒၤသးအဃိန့ၣ်လီၤ. ဒီး ပအိၣ်ဝဲဒၣ်ဒီးတၢ်သူၣ်ထီၣ်လၢကီၢ်ပယီၤပူၤသ့ၣ်တဖၣ် လၢအမ့ၢ်ဝဲဒၣ်တၢ်သူၣ်ထီၣ်ဒ်သ့ၣ်တဖၣ်မ့ၢ်နီၤ, ဒီး အံၤ အတၢ်ကတိၤလၢအလုၢ်ဒိၣ်ပှ့ၤဒိၣ်လၢခံတဖျၢၣ်န့ၣ်နီၤ, အဝဲဒၣ် ပှၤတဂၤမၤတၢ်မၤမ့ၢ်တကဲထီၣ်လိၣ်ထီၣ်ဘၣ်ဆၣ်န့ၣ်နီၤ လၢခံခံဘၣ်ဆၣ်နီၤ လၢခံကတၢၢ်လၢခံန့ၣ်နီၤ ပှၤကမၤတၢ်ကကဲထီၣ်လိၣ်ထီၣ်အိၣ်ဝဲနီၤ. ဒီးပှၤလၢအမၤတၢ်ကဲထီၣ်လိၣ်ထီၣ်လၢခံတဖၣ်န့ၣ်နီၤ ကဘၣ်သ့ၣ်ညါဝဲဒၣ် ပှၤလၢညါတဖၣ်န့ၣ် ပှၤဟ့ၣ်လီၤပှၤသးအိၣ်ဝဲအဃိန့ၣ်လီၤ. အံၤမ့ၢ်ဝဲဒၣ်ပသရၣ်ယိၤဒၣ်သး အတၢ်အဲၣ်ဘၣ်ဝဲဒၣ်ကီၢ်ပယီၤ ဒီးအဲၣ်ဘၣ်ဝဲဒၣ်တၢ်သးခုကစီၣ် ဒီးအတၢ်ဟ့ၣ်လီၤပသး အတၢ်ဟ့ၣ်လီၤအသးလၢ ပှၤဝဲ ပှၤကီၢ်ပယီၤဖိသ့ၣ်တဖၣ်လၢပန့ၢ်ဘၣ်တၢ်သးခုကစီၣ်န့ၣ်လီၤ. အဃိသတးန့ၣ် ပသရၣ်ယိၤဒၣ်သး legacy မ့ၢ်နီၤ အတၢ်ဟ့ၣ်သးဒိၣ်ကတၢၢ်လၢပှၤကီၢ်ပယီၤဖိန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. တၢ်ဘျုး မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးပသရၣ်ယိၤဒၣ်သးအဂ့ၢ်ဝဲအံၤမ့ၢ်တလၢတပှဲၤဘၣ်ဆၣ်နာ်က့နီၤ နၤတပှၤဒီးလၢ ကမ့ၢ်ဝဲဒၣ်တၢ်လၢအဘၣ်ထွဲလီၤအသးတဆံးတက့ၢ်. ဒီးပမ့ၢ်တဲလၢအလၢာ်ဒိၣ်ဒီဒူၣ်မ့ၢ်နီၤ ပတဲဒၣ်လၢအချ့လီၤ. အဃိသတးန့ၣ် မ်ကစၢ်ယွၤဆိၣ်ဂ့ၤက့ၤပှၤဒိကနၣ်ဖိကိးဂၤဒဲးတက့ၢ်. တၢ်ဘျုး.